ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်, တနံၤညါအံၤ ယထံၣ်လိာ်သးဒီးပဒ့ခွါသီခါကဒီးလံ. အဝဲဒၣ်ယဆိကမိၣ်သးတၢ်ထံၣ်လိာ်သးတဝီညါဒုး တချုးလၢနက့ၤလၢကီၢ်ချၢဒံးဘၣ်, ပတတဲလၢထံၣ်လိာ်သးလၢအကတၢၢ်တဘျီဘၣ်, ခါဆူညါပကဘၣ်ထံၣ်လိာ်သးအါထီၣ်ဒံး. အဃိသတးဒီးန့ၣ်ဒီး ယဆိကမိၣ်သးလၢတချုးလၢအဝဲက့ၤဒံးဘၣ်, လံာ်ဒၢအိၣ်လီၤတဲာ်ဒံးလွံၢ်ဖျၢၣ် အဃိသတးဒီးန့ၣ် ယဆိကမိၣ်သးလၢပသုးခိၣ်အဲၣ်စ့ဝါအဂီၢ်န့ၣ်ဒီး ယကဟဲဟ့ၣ်လီၤ အဝဲဒၣ်မၤဝံၤမၤတဲာ်က့ၤ အဝဲ တၢ်မၤစၢၤမ့ၢ်ဟဲဒီးလၢခံလၢခံဒီး ပကဘၣ်ကွၢ်ကျဲၤကဒါက့ၤကျဲလၢအဂၤတဘိ, မ့ၢ်ပကဘၣ်လဲၤဟ့ၣ်လီၤက့ၤလၢခၢၣ်စးဖဲလဲၣ်တဂၤလၢအစုပူၤန့ၣ်လီၤ. ကဲ, လဲၤဆိလၢလံာ်ဒၢတိခိၣ်တဖျၢၣ်, တၢ်တဖျၢၣ်အံၤန့ၣ် ပှၤမၤစၢၤတၢ်န့ၣ် တၢ်မၤစၢၤဟဲခီဖျိလၢဝ့ၢ်ကံလီၤ လၢကီၢ်အီစထြ့လယါ, ပှၤတီခိၣ်ရိၣ်မဲန့ၣ် ပကိးဝဲဒၣ်လၢ စမူၤအ့လးအပၢ်, ဒီးပှၤဆှၢဃီၤတၢ်မၤစၢၤန့ၣ် တဘျုးဂၤညါ လၢအစုပူၤန့ၣ်, အဃိသတးဒီးလံာ်ဒၢချၢဒီး ကိးထီၣ်ပှၤမံၤဒုတလၢာ်ဘၣ် အဃိသတးဒီးန့ၣ်ဒီး ယကတဲဖျါညီလၢပှၤတီခိၣ်ရိၣ်မဲန့ၣ် စမူၤအ့လးအပၢ်န့ၣ်လီၤ. ဒီးစ့န့ၣ် အဝဲဒၣ်မၤစၢၤဝဲသုးခိၣ်အဲၣ်စ့ဝါ သုးတၢ်လိၣ်သ့ၣ်တဖၣ်န့ၣ် ခဲလၢာ်န့ၣ် 26,006 ပီၢ် အိၣ်လၢလံာ်ဒၢတဖျၢၣ်အပူၤန့ၣ်လီၤ. 26,006 ပီၢ်, ဆူမဲာ်ညါတဖျၢၣ်ကဒီး တၢ်တဖျၢၣ်အံၤန့ၣ် ပှၤမၤစၢၤတၢ်န့ၣ် ဟ့မၤနူၤအ့လး ကညီဘျၢထံခရံာ်ဖိတၢ်အိၣ်ဖှိၣ်, အဝံၤဘျီန့ၣ်ဒီး ပှၤမၤစၢၤတၢ်လၢအဂၤတဂၤန့ၣ် ကိးဝဲဒၣ်မုၢ်ဂၤကၠီၤနိၣ် ဖိသးဆံ ဒီးအဖိလံၤသ့ၣ်တဖၣ်, အသုဝဲ အိၣ်ဝဲဒၣ်တၢ်လီၢ်န့ၣ်လၢ Kansas City လၢ Missouri ကီၢ်အမဲရကၤ, မၤစၢၤဝဲဒၣ်သုးခိၣ်အဲၣ်စ့ဝါ တၢ်ချံတၢ်သၣ်ပှ့ၤ ဒီးကသံၣ်ကသီ လၢသုးဖိသ့ၣ်တဖၣ်အဂီၢ်န့ၣ် 30,000 ဘးန့ၣ်လီၤ. ဆူမဲာ်ညါတဖျၢၣ်ကဒီး တၢ်တဖျၢၣ်အံၤန့ၣ် ပှၤမၤစၢၤတၢ်န့ၣ် ကျိၣ်လ့ထူပၢ် ပကိးလၢ ဖးနူၤဃဲ အဝဲဒၣ်အိၣ်လၢဝ့ၢ်နံၤ လၢကီၢ်အီစထြ့လယါ, မၤစၢၤဝဲဒၣ် သုးခိၣ်အဲၣ်စ့ဝါ တၢ်ချံတၢ်သၣ်ပှ့ၤန့ၣ် 210,000 အိၣ်လၢလံာ်ဒၢတဖျၢၣ်အပူၤန့ၣ်လီၤ. ဒီးအကတၢၢ်တဖျၢၣ် တၢ်တဖျၢၣ်အံၤန့ၣ် ပှၤလၢအမၤစၢၤတၢ်န့ၣ် အမံၤဝဲဒၣ်လၢကၠီၤဟ့ၣ်သါတဂၤ, စန့ၤမိၢ်ပၢ်တဂၤ, ယူဒၤတဂၤ, ဒီးပှၤလၢတပာ်ဖျါအမံၤဘၣ်သ့ၣ်တဖၣ်တဘျုးဂၤညါ, ဒီးအဝဲဒၣ်အသုဝဲသ့ၣ်တဖၣ်န့ၣ် ကိးလီၤအမံၤလၢ KTLA Spokane, Washington ကီၢ်အမဲရကၤ, မၤစၢၤဝဲဒၣ် သုးခိၣ်အဲၣ်စ့ဝါ အတၢ်ချံတၢ်သၣ်အပှ့ၤန့ၣ် 230,000 န့ၣ်လီၤ. လၢလံာ်ဒၢပူၤန့ၣ်အိၣ်ဝဲဒၣ် သ့ၣ်စ့ပာ်ဖှိၣ်န့ၣ် အိၣ်ဝဲဒၣ် 1,600,000 အဃိသတးဒီး လံာ်ဒၢသ့ၣ်တဖၣ်အံၤဒီး ယဆိကမိၣ်လၢအဝဲဒၣ်ပကဟ့ၣ်လီၤက့ၤ လၢဒ့ခွါ စီၤသီခါအစုပူၤ အဝဲဒၣ်ကမ့ၢ်က့ၤဝဲပှၤတူၢ်လိာ်ကဒီးဝဲဒၣ်အစ့ လၢပသုးခိၣ်အဲၣ်စ့ဝါအဂီၢ်တဘျီကဒီးန့ၣ်လီၤ. အဝဲအံၤပှၤမၤစၢၤတၢ်သ့ၣ်တဖၣ် ကထံၣ်ဘၣ်က့ၤဝဲဒၣ် အကျိၣ်စ့သ့ၣ်တဖၣ်န့ၣ် ဟဲတုၤလၢပှၤဘၣ်မူဘၣ်ဒါအစုပူၤန့ၣ်လီၤ. ဒီးဒ်ညီနုၢ်အသိး ယဆိကမိၣ်လၢနဲဒၣ် နကဘၣ်ကတိၤစံးဘျုးကဒီးတၢ်ဒီးနီၤ, မ့ၢ်မၤကွၢ်နီတစဲးနီၤ. ကဲနီၤ တၢ်ဘျုးဒိၣ်မးလီၤနီၤ မုၢ်ဂၤဖါတံၢ်နီၤ, ဒီပုၢ်ဝဲၢ်လၢကီၢ်ချၢ အဝဲလၢသုမၤစၢၤသုးခိၣ်အဲၣ်စ့ဝါဒီး ဒ်ညီနုၢ်အသိးလီၤ, အဝဲတၢ်သံတၢ်ဖိနီၤ တၢ်ဘၣ်မနုၤလဲၣ်, သုတဆိကမိၣ်လၢပှၤတဟဲဆှၢဒီးစ့ဒံးဘၣ် အိၣ်ပၢၢ်ထီၣ်ဒံးဖျၢၣ်ဖျၢၣ်ဖျၢၣ် အါထီၣ်တဂၤဂၤတဂၤဂၤဒံးနီၤ, ဘၣ်မနုၤလဲၣ်န့ၣ် ပသုးခိၣ်အဲၣ်စ့ဝါန့ၣ် ပသ့ၣ်ညါပှၤအဲၣ်အီၤအါအါဂီၢ်ဂီၢ်ဒံးလီၤနီၤ, အဃိသတးန့ၣ် လံာ်ဒၢန့ၣ် တုၤဒီးလွံၢ်ဖျၢၣ်တနံၤညါ ထီၣ်ဘးဒံး 100,000 ဘျဲၣ်လံမး အဃိသတးန့ၣ်ဒီး အဝဲနာ်က့ဒီး လၢအခဲအံၤဒီး အခိၣ်နံၤဟဲက့ၤအါထီၣ်ယဲ ကန့ၢ်ဒီးဟုသးပှ့ၤ ကီၢ်နၢ်ဟူဒီး ကကီၢ်ကးလိၣ်ဟုသးယဲမးနီၤ, ဒီးန့ၣ် ကပှ့ၤဟုဘ့ၣ်ဟုသးဝဲနီၤ, တၢ်ဘျုးလီၤနီၤ ပှၤတဲဒ်တဲအါတဲတဘၣ်လၢၤက့ဝဲယဲ နမၤပှဲၤထီၣ်က့ၤဒီး တဲမၤယဲ အကစၢ်န့ၣ် နီၢ်ကီၢ်န့ၣ် လၢအကျိၤကဒါတၢ်ဝဲ အတဲတၢ်အဘျ့တကျိၤယ့ ဘၣ်ဆၣ်နာ်က့ဒီး အဝဲဒၣ်တဘျီဘၣ်လၢကဲလီၤ. အဃိသတး ပစံးဘျုးစံးဖှိၣ်က့ၤ ပဒီပုၢ်ဒီဝဲၢ် သရၣ်သမါ အဝဲမုၢ်ဂၤဖါတံၢ် ဖိဒိၣ်ကၢ်လံၤသ့ၣ်တဖၣ် လၢသုအဲၣ်ဘၣ်ပသုးခိၣ်အဲၣ်စ့ဝါဒီး သုဆှၢဃီၤဒံးတၢ်မၤစၢၤ သုကွံာ်လီၤမ့ၢ်တဲလိၤလိၤ နီၢ်ကီၢ်န့ၣ် ယဆိကမိၣ်ခါဆူညါန့ၣ် ပအိၣ်ဒံး အဃိသတးဒီးန့ၣ်ဒီး အဝဲဒၣ် ယကရီဟဲဟ့ၣ်လီၤဆိန့ၣ် မ့ၢ်တၢ်နီတမံၤဘၣ်ဒ်သိးဒီးယတဲမုၢ်ကီၢ်န့ၣ်လီၤ. ဒ့ခွါစီၤသီခါ အဝဲဒၣ်ကက့ၤလၢအမဲရကၤလီၤ. အဃိသတးဒီးန့ၣ်ဒီး ယကရီဟဲဟ့ၣ်လီၤဝံၤက့ၤ လံာ်ဒၢသ့ၣ်တဖၣ်အံၤ အဃိသတးဒီးန့ၣ်ဒီး ခါဆူညါ သုမ့ၢ်အဲၣ်ဒိးဆီၣ်ထွဲ မၤစၢၤပသုးခိၣ်အဲၣ်စ့ဝါဒီး သုဆှၢဃီၤသ့တၢ်သးလီၤ. တၢ်ကီတၢ်ခဲတအိၣ်ဘၣ်တၢ်တခါန့ၣ် အဃိသတးဒီးန့ၣ်ဒီး ပစံးဘျုးစံးဖှိၣ်ဘၣ်သုဒိၣ်မးန့ၣ်လီၤ. အဲၣ်ဒိးကတိၤတၢ်အိၣ် media တဲဒ်သိးအဂုၤအဂၤဒီး တအိၣ်လၢၤဘၣ်နီၤ ဒီပုၢ်ဒီဝဲၢ်နီၤ မ့ၢ်ပမ့ၢ်ဘၣ်တဲတၢ်တဖိးညါဒီး တလၢဒဲန့ၣ် ဟ့ၣ်ယၤဒီး ယဆိကမိၣ်အလီၢ်ခံကတၢၢ်နီၤ မ့ၢ်ကပှဲၤနံၣ်ပှဲၤသီပှဲၤလါလၢပဟဲက့ၤကထံၣ်လိာ်သးဒီး ပတဲတဘၣ် ယဆိကမိၣ်ဒီး တၢ်တနံၤညါဒီး အလီၢ်ခံကတၢၢ်နီၤ တမ့ၢ်လၢ ခဲကဒီး ပကဟဲက့ၤဒီး အလီၢ်ခါဆူညါဒီး ပမုၢ်လၢ်ဒံးမးနီၤ ဘၣ်မ့ၢ်ထံၣ်လိာ်သးဒီး တၢ် ပက့ၤနာ်က့ တၢ်ပညိၣ်အိၣ်ဒီးယဲနီၤ လၢပယၤနာ်က့ ကဘၣ်က့ၤ ဒီးဟံၣ်ဖိဃီဖိအိၣ်ယဲလီၢ်လီၢ်ခံ မ့ၢ်ယၤနီၤ တၢ်ကီတၢ်ခဲအိၣ်ယဲနီၤ ဘၣ်က့ၤကွၢ်ပျဲပျးယဲ မ့ၢ်တက့ၤဘၣ်ဒီး ကယဲပပှၤ မ့ၢ်ကၠီတသီပမၤ အကစၢ်တဲခီနံၤခီ မ့ၢ်ကၠီဝံၤဒီး ပတၢ်ဂၤဒီး ပဟးဟီၣ်မၤသံဝဲဒီး ပတဲ အမုာ်တၢ်ဘျုးတၢ်ပှၢ်နီၤ, ဘၣ်က့ၤ ပအိၣ်လၢကီၢ်ချၢဘၣ်က့ၤထံၣ်လိာ်သးနီၤ, က့ၤမ့ၢ်ထံၣ်ဒီး ပကဟးအိၣ်ကိးက့ၤလိာ်သး, တၢ်ဘျုးလီၤနီၤ. အဝဲန့ၣ်မ့ၢ်ဝဲဒၣ် စီၤကီၢ်ခါ အတၢ်ကတိၤပာ်ဖျါက့ၤဝဲဒၣ်န့ၣ်လီၤ. ယဆိကမိၣ်သးဒီး ပတၢ်ဂ့ၢ်တၢ်ကျိၤဒီး လၢတနံၤညါတၢ်ပာ်ဖျါဒီးအိၣ်ဒၣ်အကျိၣ်စ့အဂ့ၢ်ကျိၤအိၣ်ဒၣ်ဝဲအံၤလီၤ. အဃိသတးမ့မ့ၢ်လၢဒ့ခွါစီၤသီခါန့ၣ်ဒီး အဝဲ အတၢ်မၤဒ်တဝံၤတဘၣ်, ဘၣ်မနုၤအဃိသတးလဲၤသ့ၣ်ညါ အဝဲက့ၤလၢကီၢ်ချၢန့ၣ် ကဘၣ်က့ၤတၢ်, ကဘၣ် တၢ်ဖံးတၢ်မၤန့ၣ်အိၣ်ဒံးနီၤ လၢကဘၣ်စံၣ်ထီၣ်စံၣ်လီၤဝဲဒၣ်, ကဘၣ်ဖံးဘၣ်မၤတၢ်အိၣ်ဝဲဒၣ်တဘျုးမဲာ်ညါဒံးအဃိသတးဒီးန့ၣ်လၢ ပသုးခိၣ်အခၢၣ်စးဒီး ယဆိကမိၣ်သးလၢအဝဲကဘၣ်မၤဝဲဒၣ်အမူအဒါသ့ၣ်တဖၣ်န့ၣ်လီၤ. ပတၢ်ဂီၤမူတကုာ်ညါအံၤနီၤ ပကမၤကတၢၢ်က့ၤညီထဲအံၤလီၤ. တၢ်ဘျုးလီၤ.